ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢခဲလၢာ်နီၤ, ယပှၤကလုာ်ကညီဖိ လီၢ်အံၤလီၢ်ဘူး ဒိၣ်ဒိၣ်ဆံးဆံးခဲလၢာ်နီၤ, မ်တၢ်ဆၢကတီၢ်ကစၢ်ကဆိၣ်ဂ့ၤသုနီၤ, တနံၤညါ Happy Sunday နီၤ, အီစူလါစၢ်ကိးဝဲဒံးဖျိးဖိစးဖိ, တနံၤအံၤန့ၣ် 9 သီ, 3 လါနီၤ, လါမၤစး 2025, ယအိၣ်ဒီးလံာ်တၢ်စံးဘျုးစံးဖှိၣ်တဘ့ၣ်လၢ ဘၣ်ဃးဝဲဒၣ်လၢတၢ်ဘူၣ်တၢ်ဘါ လၢ ဟဲခီဖျိ ဖဲမဲၢ်လးဒဲကဝီၤ ဘဲကျိး ဃ့တမိၢ်တၢ်အိၣ်ဖှိၣ် အတၢ်စံးဘျုးစံးဖှိၣ် အလံာ်ဖိတဘ့ၣ် ဒီးယကဖးဖျါန့ၢ်က့ၤသု, တၢ်အိၣ်ဖှိၣ်သရၣ် သရၣ်ဒိၣ်ဖိအူ စၢဃီၤစုအိၣ်အဃိန့ၣ်ဒီး ယကဒုးသ့ၣ်ညါက့ၤသု ဒီးယကဖးပၠးက့ၤသု, တကးဒံးဘၣ်နီၤ အဝဲတၢ်ဂ့ၢ်ပိာ်ထွဲထီၣ်အခံလၢတၢ်တိစၢၤမၤစၢၤ တၢ်မၤဘူၣ်မၤတီၢ် လိၣ်ဒံးတခါဒံးမ့ၢ်နီၤ, အဝဲန့ၣ်ကနၣ်သုလၢကတၢၢ်မ့ၢ်နီၤ. လံာ်တဘ့ၣ်ဟီ ယကပာ်ဖျါန့ၢ်သုဖဲယတဲတၢ်အခီၣ်ထံးမ့ၢ်နီၤ, ကိးဝဲဒၣ်ဆူဃ့တမိၢ်တၢ်အိၣ်ဖှိၣ်ဖိ လၢအလီၤမုၢ်ပြံပြါ ဆူထံဂုၤကီၢ်ဂၤ ဒီးထံလီၢ်ကီၢ်ပူၤ ကီၢ်ကၠီၣ်တဲၣ်ဃုာ်ဒီး ဘၣ်ကီဘၣ်ခဲဒဲကဝီၤအပူၤခဲလၢာ်နီၤ, မ်ယွၤအိၣ်ဒီးသုထီဘိတက့ၢ်. အၤမ့ၣ်နီၤ. တၢ်ဂ့ၢ်န့ၣ် တၢ်စံးဘျုးစံးဘျုးဘၣ်က့ၤ တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် မ့ၢ်လၢ သုအဲၣ်ဘၣ်မိၢ်တၢ်အိၣ်ဖှိၣ်အဃိနီၤ, သုတိစၢၤမၤစၢၤပှၤလၢကျိၣ်စ့ တၢ်မၤဘူၣ်မၤတီၢ်ဒ်သုမၤသ့အသိး, လၢသုတၢ်အဲၣ်တၢ်သးအိၣ်အဃိ, ပတူၢ်လိာ်ဘၣ်ဒီးမၤဝံၤဘၣ်က့ၤ ကဝီၤနံၣ်ကတၢၢ်အတၢ်အိၣ်ဖှိၣ် ဖဲမုၢ်နံၤ 19 သီ တုၤလီၤလၢ 23 သီ 2 လါ 2025 ဝံၤဝဲဂ့ၤဘၣ်ဘၣ်န့ၣ်လီၤ. စံးဘျုးဘၣ်က့ၤ တၢ်အိၣ်ဖှိၣ်ဖိပှၤမၤသကိးတၢ် ကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤသုဒီး အံးကွၢ်သုထီဘိကိးဂၤတက့ၢ်. တၢ်ဘျုး. ပှဲၤဒီး ဆၢဂ့ၤသုအါ တၢ်အိၣ်ဖှိၣ်သရၣ် သရၣ်ဒိၣ်ဖိအူမ့ၢ်နီၤ, ဃ့တမိၢ်တၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်အတၢ်ကွဲမုာ် ပိာ်ထွဲထီၣ်ဝဲဒၣ်ခံနီၤ, ကွဲမုာ်ဘၣ်က့ၤ တၢ်အိၣ်ဖှိၣ်ဖိအလံာ်လၢလီၢ်ယံၤလၢအဘူးခဲလၢာ်ကိးဂၤ, ဒ်ပတၢ်အိၣ်ဖှိၣ်တနံၣ်တဘျီအိၣ်ဒီးတၢ်အိၣ်ဖှိၣ်အမုၢ်နံၤ တၢ်စံးဘျုးယွၤဒီး တၢ်သ့ၣ်နီၣ်ထီၣ်က့ၤ မိၢ်ပၢ်ခိၣ်နၢ်လၢအလဲၤပူၤသ့ၣ်တဖၣ်အတၢ်စံးဘျုး အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤ, ကွဲမုာ်ဘၣ်က့ၤဖိလံၤပျဲၢ်ဘီၣ်မ့ၢ်သ့, ဖဲလါအ့ဖြ့ၣ် 1 တနွံနီၤ, ခီပညီ ခဲကတလါ 1 တနွံမ့ၢ်နီၤ, မ်သုကပာ်သူၣ်ပာ်သးဒီး ဟဲက့ၤမ့ၢ်သ့, ဟဲက့ၤမ့ၢ်တသ့တခီနီၤ, အဝဲဒၣ် သ့ၣ်နီၣ်လိာ်သးလၢတၢ်ထုကဖၣ်, ဒီးဖဲသုတၢ်ဘၣ်ဘျုးသ့ၣ်တဖၣ်ဖဲသုမၤသ့န့ၣ် စံးဘျုးဆိသုန့ၣ်လီၤ. မုၢ်နံၤန့ၣ် 6 သီ 4 လါနီၤ, 2025 တၢ်ဆၢကတီၢ်ဂီၤခီ 7 နၣ်ရံၣ် ယိၤနီၣ်ထိၣ်, တၢ်လီၢ်ဃ့တမိၢ်ဘျၢထံခရံာ် တၢ်ဘါယွၤသရိာ်နီၤ, အဝဲန့ၣ်ဒ်န့ၣ် တၢ်ဂ့ၢ်ခိၣ်တီတၢတထံၣ်န့ၣ် သရၣ်ဖိအူ, တၢ်အိၣ်ဖှိၣ်သရၣ်စံးဘျုးဝဲဒၣ်ပှၤလၢ တိစၢၤမၤစၢၤ ဆီၣ်ထွဲတၢ်မၤဘူၣ်မၤတီၢ် တၢ်အိၣ်ဖှိၣ်ဖိလၢလီၤမုၢ်ပြံပြါဟးအိၣ် လၢထံဂုၤကီၢ်ဂၤမ့ၢ်ကီၢ်ကၠီၣ်တဲၣ်မ့ၢ်ထံဆၢကီၢ်ဆၢခဲလၢာ်ခဲဆ့မ့ၢ်နီၤ, အဝဲန့ၣ်သုယူၤဃီၤသုတၢ်မၤစၢၤနီၤ, ဒီးအဝဲစံးဘျုးသုဒိၣ်မး ခီဖျိသးလၢ မိၢ်တၢ်အိၣ်ဖှိၣ် နံၣ်ကတၢၢ် အတၢ်အိၣ်ဖှိၣ်န့ၣ် ဝံၤဝဲဂ့ၤဂ့ၤဘၣ်ဘၣ်ဒီး ဖဲမဟါကတလါနီၤ, လါ February 2025 န့ၣ်မ့ၢ်နီၤ, အဃိန့ၣ်ဒီး ခဲခဲပိာ်ထွဲထီၣ်အခံကဒီးလၢ အိၣ်စ့ၢ်ကီးဒီး အဝဲဒၣ်တၢ်ရဲၣ်တၢ်ကျဲၤတခါကဒီးနီၤ လၢ အဝဲဒၣ် တၢ်အိၣ်ဖှိၣ်တနံၣ်တဘျီနီၤ, အိၣ်ဒီးအဝဲတဲဒၣ်နီၤ တၢ်အိၣ်ဖှိၣ်အမုၢ်နံၤတၢ်စံးဘျုးယွၤ, တနံၣ်တဘျီတၢ်အိၣ်ဖှိၣ်အမုၢ်နံၤတၢ်စံးဘျုးယွၤ, လီၤကမၤသ့ၣ်နီၣ်ထီၣ်က့ၤ အဝဲတၢ်အိၣ်ဖှိၣ်သူၣ်က့သးပှၢ်မိၢ်ပၢ်လၢ အလဲၤပူၤတ့ၢ်တဖၣ်အသံသ့ၣ်တဖၣ်မ့ၢ်နီၤ, တၢ်ကမၤသ့ၣ်နီၣ်ထီၣ်တၢ်စံးဘျုးပၣ်ဃုာ်စ့ၢ်ကီး, ဒီးဒီပုၢ်ဒီဝဲၢ် ဒီးထံဖိကီၢ်ဖိကမျၢၢ်လၢ ကဲတၢ်အိၣ်ဖှိၣ် ဃ့တမိၢ်တၢ်အိၣ်ဖှိၣ်ဖိမ့ၢ်ဂ့ၤ ကဲမ့ၢ်ဂ့ၤမ့ၢ်နီၤ, မ့ၢ်သးအိၣ်ဆီၣ်ထွဲမၤစၢၤတၢ်မၤဘူၣ်မၤတီၢ် ခဲကတလါ ခီပညီန့ၣ် အဝဲဒၣ် 6 သီ 4 လါ 2025 န့ၣ်နီၤ, အဝဲသ့ၣ်ကစးထီၣ်ဝဲဒၣ် တၢ်စံးဘျုးတဘျီကဒီးမ့ၢ် တၢ်ဆၢကတီၢ်န့ၣ်ဂီၤခီ 7 နၣ်ရံၣ် တၢ်လီၢ်ဃ့တမိၢ်တရီးန့ၣ်လီၤနီၤ, ပှၤလၢက့ၤမ့ၢ်တုၤသ့ၣ်တဖၣ်ဒီးက့ၤသ့, က့ၤတၢ်အိၣ်ဖှိၣ် က့ၤမၤတၢ်စံးဘျုးစံးဖှိၣ်တနံၣ်တဘျီ, တၢ်သ့ၣ်နီၣ်ထီၣ်က့ၤ အဝဲဒၣ် မုၢ်နံၤလၢပှၤသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ လၢဟ့ၣ်လီၤတ့ၢ်သးသမူသံသ့ၣ်တဖၣ် မ့ၢ်တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်နီၤ. အဃိန့ၣ် လၢက့ၤမ့ၢ်တတုၤမ့ၢ်တသ့တဖၣ်သ့ၣ်တဖၣ် ယိၤဃီၤတၢ်မၤစၢၤ တၢ်မၤဘူၣ်မၤတီၢ်သ့စ့ၢ်ကီးလီၤ တဲဝဲနီၤ. အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါသု ဒီးပာ်သူၣ်ပာ်သး ဒီးသုဆဲးကျိး သ တၢ်ဖီအူသ့လီၤ. သုမ့ၢ်တနၢ်ပၢၢ်တၢ်ဂ့ၢ်တၢ်ကျိၤခဲလၢာ်ဘၣ်ဒီး အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါ လၢ ပတဲဝဲတၢ်အိၣ်ဖှိၣ်ဖိလၢဃ့တမူ ပဘၣ်ထွဲသ့ၣ်တဖၣ်ခဲလၢာ်လီၤ. တၢ်ဘျုး မ်ယွၤဆိၣ်ဂ့ၤသု ဒီးပာ်သူၣ်ပာ်သးခဲလၢာ်နီၤ, သုပှဲၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့နီၤ, စံးဘျုးသုဒိၣ်မး, တၢ်ဘျုး.